နံၤလၢအဂ့ၤ နံၤလၢအဂ့ၤ ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနံၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, KIC တၢ်ကစီၣ်တခါအံၤန့ၣ်ဒီး ကွဲးလီၤဝဲဒၣ်အခိၣ်တီကကးအံၤ တဲဝဲဒၣ်ထံကပျၢၤတၢ်ဒုး KTLA ဖီၣ်မူဒံးန့ၢ်ပယီၤသုးလွံၢ်ဂၤ မၤန့ၢ်ဃုာ်တၢ်စုကဝဲၤတနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, သုကနၣ်တကမၣ်ဘၣ်တၢ်တခါအံၤ ကွဲးဝဲဒၣ်ကကးအံၤပှၢ်တၢၢ်လီၤ. ထံကပျၢၤတၢ်ဒုး KTLA ဖီၣ်မူဒံးပယီၤသုးလွံၢ်ဂၤ မၤန့ၢ်ဃုာ်ဝဲဒၣ်ဒီးပယီၤသုးသ့ၣ်တဖၣ် အတၢ်စုကဝဲၤတနီၤ တဲဝဲဒၣ်. တၢ်ကစီၣ်တခါအံၤန့ၣ် KIC ကွဲးလီၤဝဲဒၣ် ဖဲတၢ်တဂီၤညါအံၤလီၤ, လါယူၤ 24 သီ 2025 နံၣ်န့ၣ်လီၤ. တၢ်တခါအံၤန့ၣ်ဒီး ယလဲၤထံၣ်လၢယတကိးလၢ Facebook တဂၤ အဝဲဖီၣ်လီၤဝဲဒၣ် ဖဲမုၢ်ကီၢ်လီၤ. ယလဲၤကွၢ်ဖဲမုၢ်ကီၢ်လီၤ တဲဝဲဒၣ် ကညီသုးဖီၣ်န့ၢ်ပယီၤသုးလွံၢ်ဂၤတဲဝဲ, ဒီးယကွၢ်လၢဖံဘၣ်ခိၣ်ဒီး KTLA အသုးပှၢ်တၢၢ်, အဃိသတးဒီးန့ၣ်ဒီး အလိၣ်လိာ်သးဒီးတၢ်ကစီၣ်တခါအံၤလီၤ. KTLA ဖီၣ်န့ၢ်ပယီၤသုးပှၢ်တၢၢ်လီၤ. ယထံၣ်လၢယတကိးမုၣ်ဂၤဖီၣ်လီၤဝဲဒၣ် video ဖုၣ်ဖုၣ်ကိာ်ဖိ လၢအဝဲဒၣ်တၢ်ဂီၤမူပူၤ လၢ Facebook ပူၤလၢအဖီၣ်လီၤဝဲဒၣ်နီၤ. ကဲ လဲၤလၢတၢ်ကစီၣ်ခိၣ်တီဖီလာ်ကွဲးဝဲဒၣ်ကကးအံၤ တဲဝဲဖဲအပူၤကွံာ်လါယူၤ 22 သီအနံၤ သုးပာ်ဖှိၣ်ထီၣ်မၤန့ၢ်ကွံာ်ထံကပျၢၤပယီၤသုးကလၢၤဝံၤအလီၢ်ခံ ပယီၤသုးလၢအဃ့ဖျိးသ့ၣ်တဖၣ် ဘၣ်တၢ်ခိးခးအီၤလၢ KTLA ကီၢ်သူလ့ၤသုးမုၢ်ဒိၣ်အဃိ KTLA ဖီၣ်မူဒံးန့ၢ်ချုးလွံၢ်ဂၤ ဒီးမၤန့ၢ်ဃုာ်တၢ်စုကဝဲၤတနီၤအဂ့ၢ် သ့ၣ်ညါဘၣ်လၢကီၢ်သူလ့ၤသုးမုၢ်ဒိၣ် KTLA အပှၤဘၣ်မူဘၣ်ဒါအအိၣ်န့ၣ်လီၤ. ဒ်သိးဒီးပသ့ၣ်ညါအသိးလီၤ, တၢ်သုးကလၢၤတဖျၢၣ်အံၤန့ၣ် ပယီၤန့ၣ် အဝဲဂုၤက့ၤအခံ ပာ်တ့ၢ်ကွံာ်ဝဲဒၣ်သုးကလၢၤ, အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ခွဲးတၢ်ယာ်အိၣ်ဝဲဒၣ် လၢဘၣ်ဒီးကလဲၤဝဲဒၣ် ကလဲၤဘၣ်ဝဲဒၣ်လၢ KTLA အတၢ်လီၢ်ကပိာ်ကပၤ မ့တမ့ၢ်ဘၣ် ကထံၣ်ချုးဝဲအဃိသတး အလိၤဖီၣ်မူဒံးဝဲဒၣ်ထံၣ်ဒၣ်ချုးဝဲသွါလၢၤဘၣ်တဂၤ, တၢ်ကစီၣ်န့ၣ်တဲဝဲချုးလွံၢ်ဂၤတဲဝဲဒၣ်, ချုးဒီးကျိဒီးဝၣ်သ့ၣ်တဖၣ်တနီၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲ ပယီၤသုး လၢထံကပျၢၤသုးကလၢၤ ပှၤကညီအဂၤ 50 ဘျဲၣ်ဃၣ်ဃၣ်အံၤ ဃ့ထီၣ်ကွံာ်ဝဲ လၢအသုးကလၢၤပူၤ ဒီးဖဲလၢကခီဃီၤဆူကီၢ်ကၠီၣ်တဲၣ်တကပၤဆၢကတီၢ် KTLA ဒီးသုးပာ်ဖှိၣ်ခိးခးဝဲထံကပျၢၤကီၢ်ဆၢအဃိ ဝံသးစူၤ ခိးဝဲဖဲထံကပျၢၤကီၢ်ဆၢအဃိ သံတနီၤ ဘၣ်ဒိတနီၤ ဒီးအဂၤတဖၣ်န့ၣ် ဃ့မုာ်ပြံပြါ အမဲာ်ညါ တၢ်ဖီၣ်မူဒံးန့ၢ်လွံၢ်ဂၤ ဒီးတၢ်မၤန့ၢ်စုကဝဲၤအခိၣ် 20 ဃၣ်ဃၣ်အဂ့ၢ် KTLA ကျိၣ်မုၢ်လါသုးက့ လီၢ်ခၢၣ်သးဒုးယၤခံ ကရူၢ်ဒုးယၤခိၣ် သုးခိၣ်ဒိၣ်စိ စီၤဘျးနၢ် စံးဘၣ် KIC ကညီတၢ်ကစီၣ်ဒ်အံၤန့ၣ်လီၤ. အဝဲန့ၣ်ဖဲ ပယီၤသုးသ့ၣ်တဖၣ်ဂုၤက့ၤအခံခါန့ၣ်ဒီး တိလီၤဝဲဒၣ်အသးဒီး KTLA တဲဝဲဒၣ်ဒီးသုးပာ်ဖှိၣ် ယဆိကမိၣ်သးဖဲန့ၣ်န့ၣ်ဒုး တမ့ၢ် KTLA တဒူၣ်ဘၣ်လၢအဂၤသ့ၣ်တဖၣ်ကပာ်တနီၤက့ၤ အဃိသတးဒီးန့ၣ်ဒီး တဲဝဲဒၣ်ခးလီၤဝဲဒၣ်အသးဒီးပယီၤသုးသ့ၣ်တဖၣ်န့ၣ် ဘၣ်ပူၤက့ၤလဲၣ်, အိၣ်လၢသုးကလၢၤပူၤ ပှၤလဲၤခး ပှၤစူးအီၤဒီးတြီဂုၤကဒါက့ၤအခံ တိဆိကမိၣ်သးတၢ်ကပူၤဘၣ်သ့ၣ် မ့ၢ်ဝဲသ့ဧါပှၤတဂၤ ပှၤအိၣ်ခိးလၢတၢ်ဃၢၤဘျီဘျးဝဲဒၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ် ဘၣ်ဒိသံတနီၤ တဲဝဲဒၣ်ဒီးဘၣ်ဒိစ့ၢ်ကီးဝဲဒၣ် အဂၤဖၣ်န့ၣ်ဒီး စံၣ်မုၢ်ပြံပြါကယၤပာ် တဲဝဲဒၣ် မၤန့ၢ်ကျိန့ၣ် ကအိၣ်ခိၣ် 20 ညါ တဲဝဲ. ကဲ ပကလဲၤကနၣ်ပၠးကွၢ်လၢသုးခိၣ်ဘျးနၢ် အဝဲပာ်ဖျါထီၣ်ဝဲ, အဝဲစံးဝဲလၢပယီၤသုးန့ၣ် ပဖီၣ်ချုးဃုဂၤ, အဝဲခံဂၤန့ၣ် တတူၢ်ဖီၣ်သးဘၣ်အဃိ ဘၣ်တၢ်ခးသံအီၤန့ၣ်လီၤ. နဘၣ်မၤကန့ၣ်လီၤ တတူၢ်ဖီၣ်သးဘၣ်ဒီး နဘၣ်ခးသံကွံာ်လီၤ. အဝဲလွံၢ်ဂၤန့ၣ်ခီ, အဝဲလွံၢ်ဂၤန့ၣ် ခီဖျိလၢ ပပာ်မူအီၤ ဒီးတၢ်စုကဝဲၤလၢအဝဲသ့ၣ်အပာ်ခူသူၣ်ခူၣ်လီၤဝဲတဖၣ်န့ၣ် ပထီၣ်ရှဲက့ၤဖဲတဝီအံၤန့ၣ်လီၤ. တၢ်စုကဝဲၤန့ၢ်ဖးအါညါ ခီဖျိတၢ်တဝံၤတတဲာ်ဒံးဘၣ်အဃိန့ၣ် ပတဲတသ့ဒံးဘၣ် ပဝဲ KTLA ပခိးပံးဃာ်အကျဲလၢကီၢ်ဆၢ ပခးအီၤအဃိ ပန့ၢ်ဘၣ်ကျိ ဖိ ကျိဒိၣ်ခဲလၢာ် 18 ခိၣ်န့ၣ်လီၤ. ပယီၤသုးသ့ၣ်တဖၣ်န့ၣ် သံတနီၤ ဃ့ဖျိးတနီၤ, ပဆဲးလူၤအဝဲသ့ၣ်တကဲလၢၤဘၣ် ခီဖျိတအီၣ်ဘၣ်မ့ၤဒီနံၤလံအဃိန့ၣ်လီၤ. ပခိးခးအဝဲသ့ၣ်န့ၣ် ဖဲထံကပျၢၤကီၢ်ဆၢထံးန့ၣ်လီၤ. အဂ့ၢ်စံးဝဲဒၣ်န့ၣ်လီၤ. တၢ်တခါအံၤန့ၣ် ပှၤတဲပျးပှၤဒုး ပကနၣ်မုာ်ဂ့ၤမးဒၣ် ပယီၤသုးသ့ၣ်တဖၣ်န့ၣ်ဒီး ယဆိကမိၣ်သးန့ၣ်ဒုးလူၤဝဲဒၣ် ဘၣ်ဖဲပကတဲတ့ၢ်မးလၢယိၤတဲဝဲကၠိတဝၢနီၤ, စံၣ်ဝဲတသ့က့ၤဝဲတသ့လၢၤဘၣ် ခဲလၢာ်န့ၣ်ဒီးဃုဂၤ, ဃုဂၤန့ၣ်ဒီး တတူၢ်ဖီၣ်အသးဘၣ်ခံဂၤအဃိ ပှၤခးသံကွံာ်ဝဲဒၣ်, မ့မ့ၢ်လၢအဝဲလွံၢ်ဂၤန့ၣ်ဒီး တဲဝဲဒၣ်လၢတူၢ်ဖီၣ်အသးဒီး တၢ်စုကဝဲၤသ့ၣ်တဖၣ်ဒီး လဲၤပျးက့ၤဝဲဒၣ်သုန့ၣ် လၢခူၣ်လီၤဘၣ်ဘၢဃာ်ဝဲဒၣ်ဝံၤဘျီန့ၣ် န့ၢ်ဝဲဒၣ်တၢ်စုကဝဲၤသ့ၣ်တဖၣ် ဖဲန့ၣ်တနီၤန့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ပာ်ဖျါလၢသုးခိၣ်ဘျးနၢ် ဝံၤဘျီန့ၣ် ကွဲးကဒီးဝဲဒၣ် လၢန့ၣ်အမဲာ်ညါ တၢ်စုကဝဲၤလၢ KTLA မၤန့ၢ်သ့ၣ်တဖၣ် ဟ့ၣ်လီၤဝဲဒၣ်ဆူ KNDO သုးရ့ၣ် 8 အသုးရ့ၣ်ခိၣ်အအိၣ် ဒီးသုးကလၢၤပူၤစ့ၢ်ကီး တၢ်ဆဲးလဲဝဲတဝံၤခဲလၢာ်ဒံးဘၣ်အဃိ တၢ်မၤန့ၢ်တၢ်စုကဝဲၤခဲလၢာ်တၢ်အိၣ်သးန့ၣ် တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ် KTLA သုးခိၣ်ဒိၣ်စိ စီၤဘျးနၢ် တဲအါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတၢ်ပာ်ဖျါဃာ်ဝဲဒၣ် တၢ်စုကဝဲၤသ့ၣ်တဖၣ်တနီၤ တဲဝဲဒၣ်ဟ့ၣ်လီၤဝဲဒၣ်ဆူ KNDO သုးရ့ၣ် 8 အစုပူၤ ဒီးတဲဝဲဒၣ်လၢသုးကလၢၤန့ၣ် ဒုးဖျါလၢ တၢ်ဆဲးလဲဝဲဒၣ်တဘၣ်ဂီၢ်ဒံးဘၣ်. ယဆိကမိၣ်သးန့ၣ်ဒုး မ့မ့ၢ်ဒ်သိးလၢပသ့ၣ်ညါဖဲ တၢ်လဲၤထီၣ်ရှဲကွံာ်ဝဲဒၣ်သီသီခါန့ၣ်ဒုး တထံၣ်တထံၣ်တၢ်နီတမံၤဘၣ်. ပထံၣ်လၢတၢ်ဂီၤပူၤန့ၣ် အန့ၣ်မ့ၣ်အူစဲးဃာ်သံတဖျၢၣ်လီၤ. အဃိသတးဒီးန့ၣ်ဒီး မ့မ့ၢ်လၢကစံၣ်ကၠီၤတၢ်စုကဝဲၤကျိချံပှၤသၣ်သ့ၣ်တဖၣ်ခဲလၢာ် ဆူနၤတမ့ၢ်လၢ အကၠီၤဝဲကန့ၢ်ကကဲဘၣ် ကဘၣ်ခူၣ်လီၤဘၣ်ဘၢဝဲဒၣ်လၢတၢ်လီၢ်တတီၤတီၤလီၤ. ဝံၤဘျီန့ၣ် ကွဲးကဒီးဝဲဖဲမဟါ လါယူၤ 23 သီအနံၤ ပယီၤသုးလၢအဃ့ဖျိးထီၣ်လၢထံကပျၢၤသုးကလၢၤပူၤတဖၣ်အံၤ တၢ်ဒုးကဲထီၣ်ဝဲဒီးတၢ်ပၢဆှၢသုးပာ်ဖှိၣ် ဖဲကီၢ်ဆၢ စးထီၣ်မုၢ်ထူၣ် 12 နၣ်ရံၣ်တုၤဟါခီ 2 နၣ်ရံၣ်အဃိ တၢ်ထံၣ်န့ၢ်ဝဲပယီၤသုးသံဃုဂၤ ဒီးတၢ်မၤန့ၢ်စ့ၢ်ကီးတၢ်စုကဝဲၤအိၣ်တနီၤအဂ့ၢ် တၢ်ဒီ ကညီဒီကလုာ်ဂၢၤသးကရၢ KNDO တပၤစံးဝဲဒၣ်န့ၣ်လီၤ. ဖဲပှၤသ့ၣ်ညါဝဲဒၣ်လၢပယီၤသုးသ့ၣ်တဖၣ်ဂုၤက့ၤအခံဝံၤဘျီန့ၣ်ဒီး ပှၤလူၤက့ၤလီၤ. ပှၤလူၤက့ၤလီၤ အဃိသတးဒီးန့ၣ်ဒီး ပှၤလူၤချုး ဒီးတၢ်ဒုးကဲထီၣ်လၢကျဲဘၢၣ် ထံကျဲဘၢၣ်တီၤဒံး အဃိသတးဒီးန့ၣ်ဒီး တဲဝဲဒၣ်လၢ သံကွံာ်ဝဲဒၣ်လၢကျဲတီၤလိၤန့ၣ်ဒီးဃုဂၤဒံး အဃိသတးဒီးန့ၣ်ဒီး အဝဲန့ၣ် လၢ KNDO တကပၤ အခီပာ်ဖျါဝဲဒၣ် ယဆိကမိၣ်သးလိၤလၢ KTLA အိၣ်ဒီး KTLA လူၤလီၤ. လူၤလၢ KNDO လူၤတကပၤဒီးလူၤလီၤ ကဲန့ၣ်မး အခီပညီန့ၣ်ဒၣ် နၤလူၤလူၤယၤလူၤလူၤလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်မၤသကိးတခါ ဝံၤဘျီန့ၣ် ကွဲးကဒီးဝဲဒၣ် ခိးလါကတၢၢ် လါကတၢၢ်နီၤ တဲဝဲဒၣ် KNU လီၢ်ခၢၣ်သး မၤနၢၤပျီလီၤဝံၤအလီၢ်ခံဖဲ 1995 နံၣ် လါမ့ၤအဆၢကတီၢ်ထံကပျၢၤတၢ်လီၢ်အံၤ ဘၣ်တၢ်ပာ်အီၤဒ်အမ့ၢ် KNU လီၢ်ခၢၣ်သးတၢ်လီၢ်တတီၤ ဘၣ်ဆၣ်တချုးခံနံၣ်ပှဲၤထီၣ် ဖဲ 1997 နံၣ် လါဖ့ၤဘြူၤအရံၤ အဆၢကတီၢ် ပယီၤသုးဟဲထီၣ်မၤန့ၢ်ကွံာ် ဒီးအိၣ်ဆီလီၤသး 28 နံၣ်ဘျဲၣ်ဝံၤအလီၢ်ခံ ဖဲလါယူၤ 22 သီအနံၤန့ၣ် တၢ်ပၢဆှၢသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲဒၣ်အဂ့ၢ် KNU လီၢ်ခၢၣ်သးပာ်ဖျါဝဲဒၣ်အိၣ်စ့ၢ်ကီးန့ၣ်လီၤ. တၢ်တခါအံၤန့ၣ် ယဖးဂုာ်တံၤသကိးလၢ ဖဲမဟါတနံၤလံ လၢအဝဲဒၣ် KNU လီၢ်ခၢၣ်သးအတၢ်ပာ်ဖျါအပူၤ အဝဲကွဲးဃာ်ဝဲဒၣ်ဒ်အံၤစ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ထံကပျၢၤန့ၣ်ဒီး မ့ၢ်ဝဲဒၣ် တၢ်လီၢ်တတီၤလၢအိၣ်ဒီးအဝဲဒၣ်အဂ့ၢ်အကျိၤမူးမူးနီၢ်နီၢ်စ့ၢ်ကီးလီၤ. တမံၤဂ့ၤတလါဂ့ၤခီန့ၣ်ဒီး တၢ်ကစီၣ်န့ၣ်ဒုး ပကလဲၤ focus ကဒါက့ၤလၢပယီၤသုးလၢအစံၣ်ဖျိးသ့ၣ်တဖၣ်န့ၣ်လီၤ. လဲၤစံၣ်ဖျိးဘၣ်လၢ KTLA တၢ်လီၢ်ဒီးပှၤလူၤခးအီၤ ဝံၤဘျီန့ၣ်ဒီးသံ ဝံၤဘျီန့ၣ် တၢ်ဖီၣ်မူဒံးချုး တၢ်မၤန့ၢ်ဃုာ်စ့ၢ်ကီးဒီးတၢ်စုကဝဲၤသ့ၣ်တဖၣ် ဝံၤဘျီန့ၣ်ဒီး လၢ KNDO တကပၤနာ်က့ လူၤဝဲဒၣ်စ့ၢ်ကီး လူၤဝဲဒၣ်ချုး ဒီးတၢ်ဒုးကဲထီၣ်လၢကျဲဘၢၣ်တီၤ သံဝဲဒၣ်တနီၤ ဒီးစံၣ်ဖျိးဒုးကအိၣ်ဒံးဒၣ်ဃီ ဘၣ်မတၤလဲၣ် တဲဝဲဒၣ်ဂၤ 50 ဘျဲၣ်ညါဒီး အဃိသတးဒီးန့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်ကစီၣ် update က့ၤဝဲဒၣ်ထံကပျၢၤ ဒီးမ့ၢ်ကွၢ်လၢတၢ်ကစီၣ်ကွဲးဃာ်ဝဲဒၣ်ကကါအံၤန့ၣ်ဒုး အတၢ်န့ၣ် တဘၣ်ဂီၢ်တပှၢ်ဒံးဘၣ် ယဆိကမိၣ်သး ဘၣ်ဖဲ လူၤဝဲဒၣ်အဖၢမုၢ်ဒံးလီၤ. မ့မ့ၢ်လၢသုးခိၣ်ဘျးနၢ်တပၤန့ၣ်ဒုး တဲဝဲဒၣ် လူၤတုၤလၢလီၤဘှံးတစု တၢ်တအီၣ်ဘၣ်မ့ၤက့ဘၣ်, အီၣ်မ့ၤအီထံတချုးဘၣ်ကန့ၣ်မး, လူၤတုၤလၢလီၤဘှံးတစု, တဘၣ်တၢ်နီတမံၤဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်လၢ KIC ပာ်ဖျါဒုးသ့ၣ်ညါပဝဲဒၣ်သ့ၣ်တဖၣ်လၢမုၢ်တဂီၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.